ဂီၤနံၤဟါလၢအဂ့ၤကိးဂၤဒဲးနီၤ, တနံၤညါဝဲယကနဲၣ်ဘၣ်ဒုး ယသကိးစုနီၤ, အဝဲဟဲဟးလၢယအိၣ်မး, အဟဲဟးဟဲဒိတၢ်မူနီၤ, အဝဲ ကဟဲဒိ ဟးသးမနုၤလဲၣ် တသ့ၣ်ညါဘၣ်နီၤ, ယတကျၢၤနီတမံၤဘၣ်, အသုဟဲဟး, ယကဟဲဟး ယကဟဲ ဟံးအီၣ်န့ၢ်သုတၢ်ဆၢထံစဲးဖိမး, ကဲဝဲ န့ၣ်ဟဲပာ်ကါလံန့ၣ်, ယကးအီၤဒ်ဝဲလဲၤဒဲးဒၣ်မး, အဃိသတးန့ၣ် သရၣ်ကၠီၤကၢၣ်ဒိၣ်နီၤ ဟဲဒိတၢ်မူလဲၣ်န့ၣ်, လဲၣ်မ့ၢ်သမံလဲၣ်တဂၤ, မ့ၢ်သမံ, လီၤအဲၣ်မးနီၤ မ့ၢ်သမံ, လဲၣ်လဲၣ်တဂၤယဲ, လဲၣ်တဂၤဒ် အမံသးဆိပာ်, ဖိထူဂ့ၤဖဲန့ၣ်, ဖိခ့ဖဲန့ၣ် မတၤတဂၤလဲၣ်, အိၣ်ဒံးဖိ ကၠီဖိအမနုၤလဲၣ်. ယသုအဲၣ်ဒိးထံၣ် ကၠီဖိအံၤလဲၣ်, အိၣ်ပူၤ camera အဝဲတချုးဒံးဘၣ်, လဲၣ်, ကၠီဆၣ်တဖီလဲၣ်, တၢ်မိၢ်တၢ်ပၢ်ခံဂၤအံၤ ဖိခွါ တနံၤညါနလဲၤစ့ၢ်ကီးဖဲလဲၣ်, နလီၤမၢ်ဒီးန့ၣ် လၢပၢ်ဒီးမိၢ်ခံဂၤ တၢ်လိၣ်တဲဒီးဖိခွါအိၣ်တမံၤ. ဖိခွါ တနံၤညါနလဲၤစ့ၢ်ကီးဖဲလဲၣ်, နလီၤမၢ်ဒီးန့ၣ် လၢပၢ်ဒီးမိၢ်ခံဂၤ တၢ်လိၣ်တဲဒီးဖိခွါအိၣ်တမံၤ.